နံၤညါအံၤ တၢ်သဲလိခိၣ်တီမ့ၢ်ဝဲဒၣ် လၢပတၢ်အိၣ်မူပူၤန့ၣ် တၢ်ဂ့ၢ်ကအိၣ်ဒီး တၢ်ဂ့ၢ်ကဒိၣ်ထီၣ်လၢပတၢ်အိၣ်မူပူၤအဂီၢ်န့ၣ် ပဘၣ်မၤတၢ်ယဲၢ်မံၤ ကိးနံၤဒဲးန့ၣ်လီၤ. ကိးနံၤဒဲးန့ၣ် မၤစၢၤတၢ်, မၤစၢၤပှၤတဂၤဂၤ, ကိးနံၤဒဲး ကဲဘျုးလၢ ပှၤလၢပခိၣ်ပဃၢၤသ့ၣ်တဖၣ်အဂီၢ်, ကိးနံၤဒဲး ပဘၣ်အိၣ်မူတၢ်အိၣ်မူဒီးပာ်လီၤပသးလၢပကမၤစၢၤပှၤဂုၤပှၤဂၤ, ပှၤလၢပခိၣ်ပဃၢၤ, တဘျီတခီၣ်အဝဲသ့ၣ် လၢအမၤတသ့သ့ၣ်တဖၣ် လၢပခိၣ်ပဃၢၤပတံၤသကိးပဟံၣ်ဖိဃီဖိ တၢ်လၢအဝဲသ့ၣ်မၤတသ့သ့ၣ်တဖၣ်န့ၣ် ကိးနံၤဒဲး ပကပာ်လီၤပသးလၢပကမၤစၢၤအီၤ တုၤမ့ၢ်ပပာ်ပှၤသ့ၣ်တဖၣ်လၢနီၣ်ဂံၢ်တၢဒီး ပမ့ၢ်ကဲဘျုးလၢအတၢ်အိၣ်မူအဂီၢ်န့ၣ် ပမ့ၢ်မၤစၢၤကိးနံၤဒဲးန့ၣ် အဝဲန့ၣ်ကမ့ၢ်ဝဲဒၣ် တၢ်လီၤကမၢကမၣ်ဖးဒိၣ်န့ၣ်လီၤ. Benjamin Franklin တဲဝဲဒၣ်လၢ ပှၤတဂၤဂၤ မ့ၢ်မၤဖှံလီၤပှၤတဂၤဂၤအတၢ်ဝံတၢ်ယိာ်န့ၣ် လၢဟီၣ်ခိၣ်အံၤ ပှၤလၢအတကဲဘျုးတအိၣ်ဝဲဒၣ်နီတဂၤဘၣ်. ပမ့မ့ၢ်ပှၤလၢအမၤဖှံလီၤပှၤတဂၤဂၤအတၢ်ဝံတၢ်ယိာ်ဒီး ပကကဲထီၣ်ပှၤလၢအကဲဘျုးတဂၤန့ၣ်လီၤ. Mahatma Gandhi တဲဝဲဒၣ်လၢ ကျဲလၢအဂ့ၤကတၢၢ်လၢပကထံၣ်လိာ်က့ၤပနီၢ်ပကစၢ်ပသးန့ၣ် မ့ၢ်ဝဲဒၣ် ပဘၣ်မၤတၢ်ခ့တၢ်ပှီၢ်အတၢ်မၤ လၢဟီၣ်ခိၣ်ချၢအံၤ ပှၤလၢအသူၣ်ဖှံသးညီသ့ၣ်တဖၣ်န့ၣ် အါဒၣ်တက့ၢ်န့ၣ် တမ့ၢ်ဝဲဒၣ်လၢပှၤလၢအဒုးထီၣ်ဘၣ် ပှၤလၢအ success ဘၣ်. ဘၣ်ဆၣ်အဝဲသ့ၣ်တဖၣ်န့ၣ် မ့ၢ်ဝဲဒၣ် ပှၤမၤတၢ်အဂ့ၤကတၢၢ် ပှၤကဲထီၣ်တၢ်ကဲဘျုးအဂ့ၤကတၢၢ်လၢ ပှၤလၢ ပှၤဂုၤပှၤဂၤသ့ၣ်တဖၣ်အဂီၢ်န့ၣ်လီၤ. အဝဲသ့ၣ်တဖၣ်န့ၣ် မ့ၢ်ဝဲဒၣ် ကျိာ်ဝဲတဲဒၣ် they are the one who serve the best. Martin Luther King တဲဝဲဒၣ်လၢ ပှၤကိးဂၤဒဲးန့ၣ် မ့ၢ်ဝဲဒၣ်ပှၤရ့ဒိၣ်န့ၣ်လီၤ. ဘၣ်မနုၤလဲၣ် ပှၤကိးဂၤဒဲးန့ၣ် မၤစၢၤတၢ်သ့လီၤ, ကဲဘျုးသ့လီၤ. ပမ့ၢ်မၤစၢၤပှၤဂုၤပှၤဂၤသ့ၣ်တဖၣ် လၢအဝဲသ့ၣ်တဖၣ်အတၢ်လိၣ်န့ၣ်ဒီး လၢပတၢ်အိၣ်မူပတၢ်လိၣ်ပူၤ, လၢပတၢ်အိၣ်မူပူၤ ပတၢ်လိၣ်သ့ၣ်တဖၣ်န့ၣ် ပကန့ၢ်ဘၣ်က့ၤအီၤကိးမံၤဒဲးန့ၣ်လီၤ. တဘျီတခီၣ်ပကကွၢ်လီၤက့ၤပသးဒီး ပကတဲဝဲဒၣ်လၢ တၢ်တနံၤညါအံၤ မတၤကဟဲမၤစၢၤယၤလဲၣ်. ပကတဲတၢ်ဒ်န့ၣ်အလီၢ်န့ၣ် ပကတဲဝဲဒၣ်လၢ တၢ်တနံၤညါအံၤ ယကမၤစၢၤမတၤလဲၣ်. တနံၤညါအံၤ မတၤကဟဲမၤဘျုးယၤလဲၣ်အလီၢ်န့ၣ် ပကစံးဝဲဒၣ်လၢ တနံၤညါအံၤ ယကကဲထီၣ်တၢ်ဘျုးလၢ မတၤတဂၤအဂီၢ်လဲၣ်. ပှၤအိၣ်ဝဲဒၣ်ခံဖု, ပှၤတၢတဖုန့ၣ် မ့ၢ်ဝဲဒၣ် ပှၤလၢအမၤတၢ်လီၤတံၢ်လီၤဆဲးဝံၤဒီး အတၢ်မၤမ့ၢ်ဝံၤဒီးအိၣ်ဒီးတၢ်သူၣ်မံသးမုာ်. ပှၤဂၤတဖုန့ၣ် မ့ၢ်ဝဲဒၣ် ပှၤလၢအသူၣ်မံသးမုာ်ဆိ တချုးအမၤတၢ်လီၤတံၢ်လီၤဆဲးဒံးဘၣ်န့ၣ် အသူၣ်မံသးမုာ်ဆိဘၣ်ဆၣ် ပှၤအိၣ်ဝဲဒၣ်ခံဖု. ပမ့မ့ၢ်ပှၤလၢအသူၣ်မံသးမုာ်ဆိ တချုးပမၤတၢ်လီၤတံၢ်လီၤဆဲးဒံးဘၣ်ဒီး ပကမ့ၢ် ပှၤသ့ၣ်တဖၣ်လၢ အအိၣ်ဒီးတၢ်မၤလၢအဘၣ် တအိၣ်အါဘၣ်န့ၣ်လီၤ. တုၤမ့ၢ်ပသူၣ်မံသးမုာ်ဆိန့ၣ်, ပသူၣ်မံသးမုာ်ဆိ လၢပတချုးမၤဒံးဘၣ်တၢ်လီၤတံၢ်လီၤဆဲးဒံးဘၣ်ဒီး လၢပတၢ်အိၣ်မူပူၤန့ၣ် တၢ်ဘၣ်တအိၣ်အါလၢပတၢ်အိၣ်မူပူၤလၢၤဘၣ်. တၢ်မၤလၢပမၤသ့ၣ်တဖၣ်န့ၣ် အါဒၣ်တက့ၢ်န့ၣ် အဘၣ်စၢ်ဝဲဒၣ်န့ၣ်လီၤ. ဒီးမလဲၣ် ပမၢပသးသဂဲၤ ပၢဝဲဒၣ် ပနီၢ်ကစၢ်အဃိသတးန့ၣ်လီၤ. အဝဲန့ၣ်ကျိာ်ဝဲတဲဝဲဒၣ်လၢ emotion control us အဃိသတး ပတမၤတၢ်ဒ်လီၤတံၢ်လီၤဆဲးဘၣ်, ပတမၤတၢ်ဒ်ဘၣ်, ဘၣ်ဆၣ်ပဆိကမိၣ်ဆိဒီးပသူၣ်မံသးမုာ်ဆိန့ၣ်လီၤ. ပမ့ၢ်ပာ်လီၤပသးလၢပကမၤစၢၤပှၤဂုၤပှၤဂၤသ့ၣ်တဖၣ်လံန့ၣ်ဒီး ပှၤလၢပခိၣ်ပဃၢၤလံန့ၣ်ဒီး တၢ်လၢအဆိကတၢၢ် ပဘၣ်ထံၣ်ဘၣ်န့ၣ် တၢ်ကကဲထီၣ်အသးန့ၣ် တၢ်တံာ်တာ်န့ၣ်လီၤ. ဘၣ်မနုၤတုၤမ့ၢ်ပမၤစၢၤပှၤဒီး ပဘၣ်မၤဒ်သိးအဝဲသ့ၣ်တဖၣ်အတၢ်ဆၢကတီၢ်အဃိန့ၣ်လီၤ. ပမၤဒ်ပဆၢကတီၢ်တသ့လၢၤဘၣ်. တဘျီတခီၣ် ပှၤတနီၤကတဲဝဲဒၣ်လၢ ယဘၣ်မၤအဝဲအံၤတသ့ၣ်ညါဘၣ်, ယဘၣ်မၤအဝဲအံၤန့ၣ် ယဆိကမိၣ်လၢယမၤတန့ၢ်ဘၣ်. ယတသ့ၣ်ညါတၢ်သ့ၣ်တဖၣ်အံၤအဃိသတး ယမၤတသ့ဘၣ်, ယမၤစၢၤပှၤတသ့ဘၣ်. တုၤမ့ၢ်နပာ်လီၤသး, နအိၣ်ဒီးတၢ်ပာ်လီၤသးနီၢ်နီၢ်လၢ နကမၤကဲ လုၢ်ကဲဖိလၢ ပှၤဂၤအဂီၢ်, ပှၤလၢပခိၣ်ပဃၢၤအဂီၢ်, ပှၤဟံၣ်ဖိဃီဖိအဂီၢ်လံန့ၣ်ဒီး, ပတၢ်မူခဲလၢာ် ကစးထီၣ်လဲလိာ်အသးန့ၣ်လီၤ. The whole life will begin to change. အဃိသတး လၢပတၢ်အိၣ်မူပူၤ တၢ်ဂ့ၢ်ကဒိၣ်ထီၣ်, တၢ်ဂ့ၢ်သ့ၣ်တဖၣ်ကအိၣ်အါထီၣ်ကဒိၣ်ထီၣ်လၢပတၢ်အိၣ်မူပူၤန့ၣ် ပဘၣ်မၤဝဲဒၣ်တၢ်ယဲၢ်ဘီ, နီၣ်ဂံၢ်တၢ ကိးနံၤဒဲး, ပာ်လုၢ်ပာ်ပှ့ၤ ပှၤဂုၤပှၤဂၤ, ပှၤလၢပခိၣ်ပဃၢၤ, ပဟံၣ်ဖိဃီဖိ, အဝဲအံၤမ့ၢ်ဝဲဒၣ် တၢ်အခီၣ်ထံးခီၣ်ဘိန့ၣ်လီၤ, foundation န့ၣ်လီၤ. နမ့ၢ်တသ့ၣ်ညါပာ်လုၢ်ပာ်ပှ့ၤ ပှၤဂုၤပှၤဂၤန့ၣ်ဒီး လၢနတၢ်အိၣ်မူပူၤန့ၣ် နတပာ်လုၢ်ပာ်ပှ့ၤလၢ ပှၤဂုၤပှၤဂၤ နီတဘျီလၢၤဘၣ်. နကကဲထီၣ်တၢ်ကဘျံးကဘျၣ်, နကမၤကဘျံးကဘျၣ်အီၤ, ဒီးနကမၤတၢ်လၢအတဂ့ၤသ့ၣ်တဖၣ်ခဲလၢာ်န့ၣ်လီၤ. နီၣ်ဂံၢ်ခံ, ဆိကမိၣ်ကျဲ ဒ်သိးနကကဲထီၣ်တၢ်ဘျုးတၢ်ဖှိၣ်လၢပှၤဂုၤပှၤဂၤအဂီၢ်ကိးနံၤဒဲး. နဘၣ်ဆိကမိၣ်ကျဲကိးနံၤဒဲးလၢနကကဲထီၣ်တၢ်ဘျုးတၢ်ဖှိၣ်လၢပှၤဂုၤပှၤဂၤအဂီၢ်, တုၤမ့ၢ်ပမံပၢၢ်ထီၣ်ဒီး တၢ်တနံၤညါအံၤ ယကမၤတၢ်ဘျုးတၢ်ဖှိၣ်လၢယဟံၣ်ဖိဃီဖိအဂီၢ်ဒ်လဲၣ်, ပှၤလၢယခိၣ်ယဃၢၤအဂီၢ်ဒ်လဲၣ်, ယတံၤသကိးအဂီၢ်ဒ်လဲၣ်. နီၣ်ဂံၢ်သၢကိးနံၤဒဲး, ဃုကျဲဒ်သိးနကကဲဘျုးလၢပှၤဂုၤပှၤဂၤအဂီၢ်. နီၣ်ဂံၢ်လွံၢ်, ကိးနံၤဒဲး, မၤတၢ်တခါတခါ ဒ်သိးနကကဲဘျုးလၢပှၤဂုၤပှၤဂၤအဂီၢ်. တုၤမ့ၢ်တနံၤဝံၤဒီးတချုးပမံဂ့ၤ ပကဆိကမိၣ်က့ၤ, တၢ်တနံၤညါအံၤ ယကဲဘျုးလၢမတၤအဂီၢ်လဲၣ်, တၢ်တနံၤညါအံၤ ယမၤစၢၤဘၣ်လံမတၤလဲၣ်. နီၣ်ဂံၢ်ယဲၢ်ကိးနံၤဒဲး, ဟ့ၣ်ဂံၢ်ဟ့ၣ်ဘါပှၤဂုၤပှၤဂၤဒ်သိးကကဲထီၣ်တၢ်ဘျုးတၢ်ဖှိၣ်လၢ ပှၤဂုၤပှၤဂၤအဂီၢ်န့ၣ်လီၤ. အဃိသတးတၢ်အိၣ်ဝဲဒၣ်ယဲၢ်ဘီ, ကိးနံၤဒဲး, ပာ်လုၢ်ပာ်ပှ့ၤ ပှၤဂုၤပှၤဂၤ, ပှၤလၢပခိၣ်ပဃၢၤ ပတံၤသကိး ပဟံၣ်ဖိဃီဖိ. နီၣ်ဂံၢ်ခံ, ကိးနံၤဒဲး, ဆိကမိၣ်ကျဲ ဒ်သိးပကကဲဘျုးလၢပှၤဂၤအဂီၢ်. နီၣ်ဂံၢ်သၢ, ဃုကျဲ, ကိးနံၤဒဲး, ဃုကျဲ လၢပကကဲဘျုးလၢပှၤဂၤအဂီၢ်. နီၣ်ဂံၢ်လွံၢ်, ကိးနံၤဒဲး, မၤတၢ်မၤလၢအကဲဘျုးလၢပှၤဂုၤပှၤဂၤအဂီၢ်. နီၣ်ဂံၢ်ယဲၢ်, ကိးနံၤဒဲး, ဟ့ၣ်ဂံၢ်ဟ့ၣ်ဘါပှၤဂုၤပှၤဂၤ ဒ်သိးကကဲထီၣ်တၢ်ဘျုးတၢ်ဖှိၣ်လၢပှၤဂုၤပှၤဂၤအဂီၢ်န့ၣ်လီၤ. အဃိသတးပတၢ်မူပူၤ တၢ်ဂ့ၢ်ကဒိၣ်ထီၣ်, ပတၢ်အိၣ်မူကဂ့ၤထီၣ်ကဒိၣ်ထီၣ်အဂီၢ်န့ၣ် ကိးနံၤဒဲး ပကြၢးမၤတၢ်ယဲၢ်ဘီအံၤန့ၣ်လီၤ.